မ်သုဘၣ်မုာ်ထီဘိတက့ၢ်. တနံၤအံၤမ့ၢ်ဝဲလါအ့ဖြ့ထီၣ် 22 သီ 2022 ဒီးပကမၤလိသကိး ထံစီၤပၤအဆၢဒိၣ် 22 အဆၢဖိ 1 ပၢၢ်လၢ 20 န့ၣ်လီၤ. အဆိပဃ့ယွၤအတၢ်ဆိၣ်ဂ့ၤ. စီဆှံသ့တၢ်လၢာ်ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. အဂ့ၢ်ဒ်အံၤ, နအံးထွဲကွၢ်ထွဲပှၤ, နပၢဆှၢပှၤ, နဆိၣ်ဂ့ၤပှၤ, နအိၣ်ဒီးပှၤ, နကဟုကယာ်ပှၤ လၢတၢ်အၢတၢ်သီ တၢ်ကီတၢ်ခဲ တၢ်တံာ်မုၢ်တံာ်တာ် ဒီးတၢ်တပၢၢ်ထံပၢၢ်ခိအညါပူၤန့ၣ် နဆှၢပှၤ နဆိၣ်ဂ့ၤပှၤ နအိၣ်ဒီးပှၤဒီးတၢ်ဘျုးလီၤ. အကတီၢ်ဒီးနၣ်ရံၣ် ပအိၣ်ကတဲာ်ကတီၤပသး လၢပကမၤလိကစၢ်ယွၤကလုၢ်ကထါ ကစၢ်ကအိၣ်ဒီးပှၤခွဲးသူၣ်ခွဲးပျီပသး, ဟ့ၣ်ပှၤသူၣ်စီသးဆှံ သူၣ်ဂ့ၤသးဝါ ပကနူးပၢၢ်နၢ်ဘှါ ပကဘၣ်တၢ်ဆိၣ်ဂ့ၤဆိၣ်ဝါ လၢကစၢ်ယွၤအကလုၢ်ကထါအဃိ ပဝဲတဂၤဘၣ်တဂၤ မ့ၢ်ဟံၣ်ဖိဃီဖိ ဒူၣ်ထၢဒူသဝီ တၢ်အိၣ်ဖှိၣ်ဖိ လီၤဘုလီၤယံၤ ထံလီၢ်ကီၢ်ပူၤ ထံဆၢကီၢ်ဆၢ ထံဂုၤကီၢ်ဂၤခဲလၢာ် ကစၢ်ကွၢ်က့ၤပှၤ ဆိၣ်ဂ့ၤက့ၤပှၤ ဖှံသးနၤ ပစံးဘျုးက့ၤနၤထဲနဖိယ့ၣ်ၡူးခရံာ်မံၤအဃိလီၤ. ပၢ်မူစီဆှံယွၤပကစၢ်ဧၢ, အၤမ့ၣ်. ထံစီၤပၤအဆၢဒိၣ် 22 ဆၢဖိ 1 ပၢၢ်လၢ 20 အတၢ်ဂ့ၢ်မိၢ်ပှၢ်န့ၣ်မ့ၢ် ဟံးယၤမၤလိဟံၣ်ဘီထီၣ်, အခီပညီစီၤပၤစိၤယိၤၡံယၤန့ၣ်လီၤ. အဝဲမၤတၢ်လၢအလိၤလၢကစၢ်ယွၤအမဲာ်ညါ ဒီးအဝဲဒၣ်ဘီထီၣ်က့ၤဝဲဒၣ်ယွၤအဟံၣ်လီၤ. ထံၣ်ယွၤလုၢ်ထါဖီဆ့ဟီၣ်, ဒီးလၢအဝဲသ့ၣ်တဖၣ်န့ၣ် ဘီထီၣ်က့ၤတၢ်န့ၣ် ထံၣ်ဝဲဒၣ် လံာ်တၢ်သိၣ်တၢ်သီ, ဒီးအဝဲဒၣ်ဖီဆ့, ဒီးအဝဲဟီၣ်ဝဲ, ဒီးအဝဲဒၣ်ဖးဝဲဒၣ်အံၤန့ၣ်လီၤ. တၢ်ကလုၢ်ထူအံၤန့ၣ်မ့ၢ်ဖဲအဆၢဖိ 20 အဆၢဖိ 8 ဒီးအဆၢဖိ 19 လီၤ. အဆၢဖိ 20 န့ၣ်စံးဝဲဒၣ်, ဝဲစီၤပၤယိၤၡံယၤန့ၣ်လီၤ. ဒီးမၤတၢ်အလိၤလၢယွၤအမဲာ် ဒီးပိာ်အပၢ်စီၤဒၤဝံးအကျဲဒီဘိညါ, ဒီးစုထွဲမ့ၢ်ဂ့ၤ, စုစ့ၣ်မ့ၢ်ဂ့ၤ, တဃၣ်ကွံာ်အသးဘၣ်. အခီပညီန့ၣ်န့ၣ် အဝဲမ့ၢ်ပှၤတဂၤလၢအပိာ်အပၢ်စီၤဒၤဝံးအကျဲ, ပှၤလၢယွၤအသးအိၣ်လၢအလိၤ, ပှၤလၢအသးဒ်သိးဒီးယွၤ, အဝဲန့ၣ်န့ၣ်မ့ၢ်ဝဲဒၣ်စီၤဒၤဝံးလီၤ. အဝဲပိာ်ဝဲဒၣ်စီၤဒၤဝံးအကျဲလီၤ. အဆၢဖိ 8 န့ၣ်စံးဝဲဒၣ်လၢ ဒီးပှၤလုၢ်တၢ်အခိၣ်စီၤဃံးစကံယၤ စံးဘၣ်ပှၤကွဲးလံာ်စီၤၡၤဖၣ်, ယထံၣ်န့ၢ်လံာ်တၢ်သိၣ်တၢ်သီလၢယွၤအဟံၣ်ပူၤလီၤ. ဒီးစီၤဃံးစကံယၤဟ့ၣ်လံာ်န့ၣ်လၢစီၤၡၤဖၣ်ဒီးဖးဝဲလီၤ. အခီပညီန့ၣ်န့ၣ် အဝဲသ့ၣ်တဖၣ်န့ၣ် ဖးဝဲဒၣ်လံာ်တၢ်သိၣ်တၢ်သီအံၤန့ၣ်လီၤ. ဒီးအဆၢဖိ 19 န့ၣ်စံးဝဲဒၣ် မ့ၢ်နသးစူၤ, ဒီးတုၤနနၢ်ဟူတၢ်ကတိၤထီဒါတၢ်အလီၢ်အံၤ, ဒီးထီဒါပှၤလၢအအိၣ်ဆိးလၢအပူၤ, လၢအကကဲထီၣ်တၢ်အိၣ်သယုၢ် ဒီးတၢ်ဆိၣ်အၢအလီၢ်န့ၣ်ဒီး, နဆီၣ်လီၤနသးဒီးဖီနဆ့ဒီးဟီၣ်လၢယမဲာ်ညါ, ဒီးယနၢ်ဟူစ့ၢ်ကီးလီၤ, ယွၤစံးဝဲဒၣ်. အဝဲအံၤန့ၣ်န့ၣ် အဝဲနၢ်ဟူဝဲဒၣ်ကစၢ်ယွၤအကလုၢ်ကထါ အတၢ်မ့ၢ်တၢ်တီဒီး အဝဲအံၤန့ၣ်န့ၣ် မ့ၢ်လၢပှၤထီဒါအဃိသတးန့ၣ်ဒီး ကဘၣ်တၢ်စံၣ်ညီၣ်အဃိသတးန့ၣ်ဒီး အခီပညီန့ၣ်န့ၣ် စီၤပၤယိၤၡံယၤန့ၣ် ဖီဆ့သးစူၤ, ဒီးတုၤနနၢ်ဟူတၢ်ကတိၤထီဒါတၢ်အလီၢ်, အခီပညီတၢ်သိၣ်တၢ်သီညါပှဲၤ နမ့ၢ်ထီဒါန့ၣ် နကဘၣ်တၢ်စံၣ်ညီၣ်လီၤ. အဃိသတးန့ၣ် အဝဲဒၣ်ဖီဆ့ ဒီးအဝဲဒၣ်ဆီၣ်လီၤအသး ဒီးဟီၣ်အဃိသတးန့ၣ်ဒီး ကစၢ်ယွၤန့ၣ်စံးဝဲဒၣ်, နမၤသးဒ်န့ၣ်ဒီးကွၢ်ကွၢ်, ယကပာ်ဖှိၣ်နၤဒီးနပၢ်တဖၣ်, အဝဲန့ၣ်လီၤ. တၢ်ကတိၤလၢ အဝဲန့ၣ်မ့ၢ်တၢ်ကလုၢ်ထူတဖၣ်လီၤ. တၢ်ကတိၤလၢညါန့ၣ်န့ၣ် မၤတၢ်လိၤဒံးစီၤဒၤဝံး, အဝဲန့ၣ်ယမၤန့ၢ်ထါဖိလီၤ. မၤတၢ်လိၤဒံးစီၤဒၤဝံး, ယွၤကလုၢ်ထါလိၣ်ဘၣ်ဒံး, အခီပညီန့ၣ် သးန့ၣ်တဒ့ဒီဘၣ်, မၤတၢ်အလိၤဒံးစီၤဒၤဝံးအသိးလီၤ. အခီပညီ စုထွဲမ့ၢ်ဂ့ၤ စုစ့ၣ်မ့ၢ်ဂ့ၤ, တဃၣ်ကပၤအသး ဘၣ်ဆၣ်က့န့ၣ် လိၣ်ဒံးဝဲဒၣ် လၢကသ့ၣ်ညါနၢ်ပၢၢ်ဒံးလံာ်တၢ်သိၣ်တၢ်သီအံၤန့ၣ်လီၤ. ယွၤအကလုၢ်ကထါလိၣ်ဘၣ်ဒံး, မၤတၢ်လိၤထဲလဲၣ်ဘၣ်ဆၣ်, ယွၤကလုၢ်မ့ၢ်နီၣ်ထိၣ်ဘၣ်. အခီပညီ နမၤတၢ်အဂ့ၤ တၢ်လိၤထဲလဲၣ်ထဲလဲၣ်ဘၣ်ဆၣ်က့န့ၣ်ဒီး ယွၤအကလုၢ်ကထါလီၤ နကဘၣ်ထိၣ်က့ၤဒၣ်. အခီပညီ မုၢ်မဆါတနံၤအံၤ ပှၤတနီၤနီၤန့ၣ် ကစံးလီၤအသးလၢ သးမၤတၢ်ဂ့ၤ သးမၤတၢ်အဘၣ် သးဟ့ၣ် မၤဘူၣ်မၤတီၢ်တၢ် ပှၤဖှီၣ်ဖိယာ်ဖိ အဝဲဆဲန့ၣ် ဘၣ်ဆၣ်က့ ကဘၣ်ထိၣ်က့ၤ လၢယွၤအကလုၢ်ကထါလီၤ. ယွၤအကလုၢ်ကထါန့ၣ် စံးဝဲဒၣ်လၢ ယဲဒၣ်အံၤယမ့ၢ်ကျဲ တၢ်မ့ၢ်တၢ်တီဒီး မ့တမ့ၢ်လၢဖိခွါဘၣ်ဒီး ပှၤတတုၤဆူပၢ်အိၣ်နီတဂၤဘၣ်. အဝဲန့ၣ်ယွၤအကလုၢ်ကထါတၢ်မ့ၢ်တၢ်တီလၢပဘၣ်ထိၣ်က့ၤ ပတၢ်အိၣ်မူလီၤ. ပအိၣ်မူဒီးပတံၤပသကိးပဒီပုၢ်ဝဲၢ်သ့ၣ်တဖၣ်ဒီး ပှၤတနီၤအဲၣ်ပှၤမ့ၢ်လၢပအိၣ်ဒီး တၢ်အဲၣ်တၢ်ကွံတၢ်သူၣ်စူၤသးစူၤ ဘၣ်ဆၣ်က့န့ၣ်ဒီး ပတၢ်အဲၣ်တၢ်ကွံဆၢန့ၣ်မ့ၢ်လိၤလိာ်သး လၢယွၤအကလုၢ်ကထါတၢ်မ့ၢ်တၢ်တီ တလိၤလိာ်သးန့ၣ်န့ၣ် အဝဲပဘၣ်ကွၢ်ဆိကမိၣ်က့ၤ ဒီးအဝဲန့ၣ်မ့ၢ်တၢ်ကတိၤလၢညါန့ၣ်လီၤ. တၢ်မၤလိတၢန့ၣ်မ့ၢ်ဝဲဒၣ် မၤလိဒံးပၢ်ဘီလုၢ်ဟံၣ် အခီပညီန့ၣ်န့ၣ် အဝဲန့ၣ် စီၤပၤယိၤၡံယၤန့ၣ် အဝဲဒၣ်မၤလိဒံး မၤတၢ်လိဒံးအပၢ် စီၤဒၤဝံးအသိး ဒီးဘီဂ့ၤထီၣ်က့ၤတၢ်လုၢ်ဟံၣ်လီၤ. လံာ်တၢ်သိၣ်သီယွၤဒုးထံၣ်လီၤ. အဝဲဒၣ်မၤတၢ်လိၤဒီးအဝဲကစၢ်ယွၤဒုးထံၣ်အီၤ လၢလံာ်တၢ်သိၣ်တၢ်သီလီၤ. စီၤပၤယိၤၡံယၤမၤတၢ်လိၤလၢယွၤအမဲာ်ညါ ဒ်အပၢ်စီၤဒၤဝံးအသိးလီၤ. ပှၤလုၢ်တၢ်အဒိၣ်စီၤဃံးစကံယၤ, ပှၤကွဲးလံာ်စီၤၡၤဖၣ်, ထံဖိကီၢ်ဖိတဖၣ်ဟ့ၣ်မၤဘူၣ်, ဒီးပှၤမၤတၢ်ဖိကိးအကပၤ ကိးအပတီၢ်မၤတၢ်လၢအကလုၢ်တီလီၤ. ဘၣ်ဆၣ်န့ၣ် လိၣ်ဘၣ်ဒံးဝဲယွၤအကလုၢ်ကထါတကတြူၢ်, ဒီးအဝဲသ့ၣ်တဖၣ်န့ၣ်ထံၣ်ဘၣ်ဝဲ, ဒီးပှၤကွဲးလံာ်ဖး, ဒီးစီၤပၤဒိကနၣ်ဝဲလီၤ. အဃိသတးန့ၣ်န့ၣ်ဒီး ပလိၣ်ဘၣ်လၢပကဖးကစၢ်ယွၤအကလုၢ်ကထါ ဒီးပကဒိကနၣ်ပကစၢ်ယွၤအကလုၢ်ကထါ, ဒီးပကထံၣ်န့ၢ်တၢ်မ့ၢ်တၢ်တီလၢတၢ်ဝဲအပူၤလီၤ. အခီပညီန့ၣ် ပအိၣ်မူ တၢ်မုာ်ဘၣ်ပှၤထဲလဲၣ်, တၢ်ဂ့ၤဘၣ်ပှၤထဲလဲၣ်ဘၣ်ဆၣ်က့ ကစၢ်ယွၤအကလုၢ်ကထါန့ၣ် ပဘၣ်မၤလိအီၤကိးဆၢကတီၢ်ဒီးထိၣ်က့ၤပတၢ်အိၣ်မူဝံၤန့ၣ်လီၤ. အဝဲတၢ်မၤလိတၢန့ၣ်မ့ၢ်ဝဲဒၣ်ဖဲအဆၢဖိ 1 ပတုၤလၢအဆၢဖိ 10 အံၤန့ၣ်လီၤ. အဆၢဖိ 9 န့ၣ်, အဆၢဖိ 9 လၢစီၤပၤယိၤၡံယၤကဲသီစီၤပၤန့ၣ် အသးပှၢ် 8 နံၣ်, ဒီးကဲစီၤပၤလၢယရူၤၡလ့ၣ်အပူၤ 31 နံၣ်လီၤ. ဒီးအမိၢ်မံၤမ့ၢ်စီၤယဒံဒါ, စီၤဒါယၤ, စီၤကဒါယၤအဖိမုၣ်လၢဘိစကၤလီၤ. ဒီးမၤတၢ်လိၤလၢယွၤအမဲာ်, ဒီးပိာ်အပၢ်စီၤဒၤဝံးအကျဲဒီဘိညါ, ဒီးစုထွဲမ့ၢ်ဂ့ၤ, စုစ့ၣ်မ့ၢ်ဂ့ၤ, တဃၣ်ကွံာ်အသးဘၣ်. အဆၢဖိ 3, ဒီးလၢစီၤယိၤၡံယၤနံၣ်ပှဲၤထီၣ် 18 နံၣ်တနံၣ်, တၢ်မၤအသးလၢစီၤပၤမၢလီၤပှၤကွဲးလံာ်, စီၤမၡူလၤအဖိခွါ, စီၤအစၤလံယၤအဖိခွါ စီၤၡၤဖၣ်, ဆူယွၤအဟံၣ်ဒီးစံးဝဲဒၣ်, လဲၤထီၣ်ဆူပှၤလုၢ်တၢ်အခိၣ် စီၤဃံးစကံယၤအအိၣ်, ဒ်သိးအကဂံၢ်စ့လၢပှၤဟဲစိာ်ဆူယွၤအဟံၣ်ပူၤ, လၢပှၤပၢတြဲၤတဖၣ်ထၢဖှိၣ်ဝဲလၢပှၤဂီၢ်မုၢ်န့ၣ်တက့ၢ်. ဒီးမ်အဟ့ၣ်လီၤအီၤလၢ ပှၤမၤတၢ်မၤလၢအကွၢ်ယွၤအဟံၣ်တဖၣ်အစုပူၤ, ဒီးမ်အဟ့ၣ်က့ၤ ပှၤလၢအမၤတၢ်မၤလၢယွၤအဟံၣ်ပူၤ, ဒ်သိးအကမၤက့ၤတၢ်ဘၢၣ်ဖျိလၢဟံၣ်ပူၤန့ၣ်, လၢပှၤမၤတၢ်လၢသ့ၣ်, ဒီးလၢပှၤသူၣ်တၢ်ဖိ, ဒီးလၢပှၤမၤတၢ်လၢလၢၢ်, ဒီးဒ်သိးအကပှ့ၤသ့ၣ်, ဒီးလၢၢ်စိးပျၢ်အသးလၢတၢ်မၤက့ၤဟံၣ်အဂီၢ်တက့ၢ်. ဘၣ်ဆၣ်ဒီးပှၤတဂံၢ်ဘၣ်အီၤ လၢစ့လၢပှၤဟ့ၣ်လီၤလၢအစုပူၤ, အဂ့ၢ်ဒ်အံၤ, မၤဝဲလၢအကလုၢ်တီလီၤ. အခီပညီန့ၣ် ပှၤမၤတၢ်ဖိယဲန့ၣ်န့ၣ် အဝဲသ့ၣ်တဖၣ်န့ၣ် မၤဝဲလၢအကလုၢ်တီလီၤ. ပှၤမၤတၢ်လၢသ့ၣ်အိၣ်, ပှၤသူၣ်တၢ်ဖိအိၣ်, ဒီးအခီပညီ ပှၤမၤတၢ်လၢလၢၢ်အိၣ်, ပှၤပှ့ၤသ့ၣ်အိၣ်, လၢၢ်စိးပျၢ်အသး, အဝဲစ့ၢ်ပှၤယဲမၤတၢ်လၢအကလုၢ်တီလီၤ. ဒီးပှၤလုၢ်တၢ်အခိၣ်စီၤဃံးစကံယၤ စံးဘၣ်ပှၤကွဲးလံာ်စီၤၡၤဖၣ်, ၡၤဖၣ်, ယထံၣ်န့ၢ်လံာ်တၢ်သိၣ်တၢ်သီလၢယွၤအဟံၣ်ပူၤ, ဒီးစီၤဃံးစကံယၤ ဟ့ၣ်လံာ်န့ၣ်လၢစီၤၡၤဖၣ်ဒီးဖးဝဲလီၤ. ဒီးပှၤကွဲးလံာ်စီၤၡၤဖၣ်ဟဲက့ၤဆူစီၤပၤအအိၣ်, ဒီးဟဲစိာ်တၢ်ကတိၤဆူစီၤပၤ, ဒီးစံးဝဲဒၣ်, နခ့နပှၤတဖၣ်န့ၣ် ထၢဖှိၣ်လံာ်စ့လၢအထံၣ်န့ၢ်ဘၣ်လၢဟံၣ်ပူၤ, ဒီးဟ့ၣ်လီၤလံ ပှၤလၢအမၤတၢ်မၤ လၢအကွၢ်က့ၤယွၤအဟံၣ်အစုပူၤလံ. အခီပညီန့ၣ်န့ၣ် အဝဲသ့ၣ်တဖၣ်န့ၣ် ထံၣ်ယွၤတၢ်သိၣ်တၢ်သီ ဒီးမၤတၢ် ဒ်တၢ်လၢပှၤဟ့ၣ်မၤဘူၣ်အသိးန့ၣ်ဒီး မၤဝဲဒၣ်အိၣ်ဒီးတၢ်အကလုၢ်တီအံၤန့ၣ်လီၤ. အဝဲန့ၣ်န့ၣ်မ့ၢ်တၢ်မၤလိတၢတမံၤလီၤ. အဃိသတးပတၢ်အိၣ်မူပူၤကိးခီကိးကပၤဒဲး အဝဲန့ၣ်ပကဘၣ်မၤတၢ်လၢတၢ်အကလုၢ်တီ ကိးဒံကိးနီၢ်ဂၤဒဲးအံၤန့ၣ်လီၤ. တၢ်မၤလိခံအံၤန့ၣ်န့ၣ် ကနၣ်ဖီဆ့မ့ၢ်စီၤပၤ, မ့ၢ်လၢပၢ်တဒိးနၢ်ယွၤ, အခီပညီမ့ၢ်လၢအပၢ်တဒိးကနၣ်ယွၤအဃိသတး အဝဲကနၣ်ဝဲဒီးအဝဲဖီဝဲဒၣ်အဆ့န့ၣ်လီၤ. အဝဲအဆၢဖိ 10 ပတုၤလၢ 13 လီၤ. ဒီးပှၤကွဲးလံာ်စီဆှံဖးဒုးနဲၣ်တၢ်လၢစီၤပၤဒီးစံးဝဲဒၣ်, ပှၤလုၢ်ထၣ်အခိၣ်စီၤဃံးစကံယၤန့ၣ် ဟ့ၣ်လီၤယၤလၢလံာ်တကတြူၢ်လီၤ. ဒီးစီၤၡၤဖၣ်ဖးဝဲလၢစီၤပၤအမဲာ်ညါလီၤ. ဒီးတုၤစီၤပၤနၢ်ဟူလံာ်တၢ်သိၣ်တၢ်သီအကလုၢ်ကထါဒီးတၢ်မၤအသးလၢအဖီဆ့လီၤ. ဒီးစီၤပၤမၤလိာ်ပှၤလုၢ်တၢ်အဒိၣ် စီၤဃံးစကံယၤ, စီၤၡၤဖၣ်အဖိခွါစီၤဃံကး, ဒီးစီၤမၤကါယၤအဖိခွါ စီၤဂၤကဘိၣ်, ဒီးပှၤကွဲးလံာ်စီၤၡၤဖၣ်, ဒီးစီၤပၤအခ့အပှၤစီၤကစါယၤ, ဒီးစံးဝဲဒၣ်, လဲၤသံကွၢ်ယွၤလၢယဂီၢ်, ဒီးလၢပှၤဂီၢ်မုၢ်အဂီၢ်, ဒီးလၢယူဒၤခဲလၢာ်အဂီၢ်, လၢလံာ်တြူၢ်လၢယထံၣ်န့ၢ်အီၤအကလုၢ်ကထါအဂ့ၢ်အကျိၤတက့ၢ်. အဂ့ၢ်ဒ်အံၤ, ယွၤအတၢ်သးထီၣ်လၢအကဲထီၣ်ဘၣ်ပှၤမ့ၢ်အဒိၣ်အမးလီၤ. အဂ့ၢ်ဒ်အံၤ, ပပၢ်တဖၣ်တဒိကနၣ်ဘၣ်. လံာ်အံၤမ့ၢ်အကလုၢ်ကထါ ဒ်သိးအကမၤဝဲဒ်ကယဲၢ်တၢ်ကွဲးအသးဘၣ်ဃးဒီးပှၤအသိးန့ၣ်လီၤ. အဃိသတးန့ၣ်န့ၣ်ဒီး အဝဲဒၣ်ဘၣ်သံကွၢ်ဝဲဒၣ်လံာ်အဂ့ၢ်အကျိၤဝဲ, ဘၣ်မနုၤအဃိသတးန့ၣ် ဖးဝဲဒီးနၢ်ဟူဝဲဒၣ် လၢပၢ်တဖၣ်န့ၣ် တဒိကနၣ်ဘၣ်. ပၢ်တဖၣ်မ့ၢ်တဒိကနၣ်အဃိသတး ဒ်လံာ်ဝဲပာ်ဖျါအသိး ကဘၣ်တၢ်စံၣ်ညီၣ်လီၤ. အဃိသတးန့ၣ်န့ၣ်ဒီး အဝဲအံၤန့ၣ်မၢဝဲဒၣ် အခီပညီန့ၣ် ပှၤလုၢ်တၢ်အဒိၣ် ပှၤကွဲးလံာ်ဆဲန့ၣ် အဝဲကဆိကမိၣ်ကွၢ်က့ၤဝဲလံာ်တဘ့ၣ်အဂ့ၢ်အံၤ ထံထံဆးဆးအံၤန့ၣ်လီၤ. အဝဲလဲၤသံကွၢ်ယွၤလၢယပှၤဂီၢ်မုၢ်အဂီၢ်, အဃိသတးန့ၣ် တၢ်ကွဲးအသးန့ၣ်အိၣ်ဒ်အံၤ, ဒီးအခဲတၢ်မၤအသးန့ၣ်အိၣ်ဒ်အံၤ, အဃိသတးကစၢ်ယွၤကမၤပှၤဒ်လဲၣ်. အဃိသတးန့ၣ် မၢပှၤလဲၤသံကွၢ်ကစၢ်ယွၤအံၤန့ၣ်လီၤ. တၢ်မၤလိသၢမံၤတမံၤအံၤန့ၣ်န့ၣ် မ့ၢ်ဝဲဒၣ်သံကွၢ်ဝံမုၣ်ဃုလဒၤ မ့ၢ်ယွၤကလုၢ်တၢ်ထီဒါ အဃိသတးန့ၣ် အဝဲသ့ၣ်သံကွၢ်ဝဲဒၣ်, ယဆံန့ၣ် ကစၢ်ယွၤတဲဒ်လဲၣ် ဒ်သိးကသ့ၣ်ညါဝဲအဂီၢ်န့ၣ် လဲၤသံကွၢ်ဒၣ်ဝံပိာ်မုၣ်နီၢ်ဃုလဒၤ, ဒီးအဝဲနီၢ်ဃုလဒၤန့ၣ် မ့ၢ်တဲဒၣ်လၢ တၢ်လီၤပှီၢ်တၢ်ဟးဂူာ်ဟးဂီၤသ့ၣ်တဖၣ်အံၤန့ၣ်န့ၣ် မ့ၢ်ဝဲဒၣ်လၢ ပှၤထီဒါကစၢ်ယွၤအကလုၢ်ကထါအဃိန့ၣ်လီၤ. သံကွၢ်ဝံမုၣ်ဃုလဒၤ မ့ၢ်ယွၤကလုၢ်တၢ်ထီဒါအံၤန့ၣ်လီၤ. အဝဲန့ၣ်မ့ၢ်ဖဲအဆၢဖိ 14 ပလၢ 18 လီၤ. ဒီးပှၤလုၢ်တၢ်အခိၣ်စီၤဃံးစကံယၤ ဒီးစီၤအဃံကး ဒီးစီၤဂၤကဘိၣ် ဒီးစီၤၡၤဖၣ် ဒီးစီၤကစါယၤသ့ၣ်တဖၣ်န့ၣ် လဲၤဝဲဆူပှၤပၢၤတၢ်ကူတၢ်သိး စီၤယိၤဃးအဖိခွါ စီၤတံးကဝၤအဖိခွါ စီၤၡၤလုၢ်အမါ, အဝဲန့ၣ်စီၤၡၤလုၢ်အမါ ဝံပိာ်မုၣ်နီၢ်ဃုလဒၤတဂၤအအိၣ် ဒီးကတိၤတၢ်ဒီးအီၤလီၤ. အဝဲဒၣ်အိၣ်ဝဲလၢယရူၤၡလ့ၣ်ခံတီၤတတီၤန့ၣ်လီၤ. ဒီးပိာ်မုၣ်န့ၣ်စံးဘၣ်အီၤ, ယွၤအံၣ်စရ့လးအကစၢ်စံးဒ်အံၤ, စံးဘၣ်တဲဘၣ်ပှၤလၢအမၢလီၤသုဆူယအိၣ်, ယွၤစံးဒ်အံၤ, ကွၢ်ကွၢ်, ယကဒုးဟဲတၢ်အၢဘၣ်တၢ်အလီၢ်အံၤဒီး လၢပှၤလၢအအိၣ်ဝဲဆိးဝဲလၢအပူၤအလိၤ ကယဲၢ်လံာ်အကလုၢ်ကထါလၢယူဒၤအစီၤပၤခဲလၢာ်လီၤ. တၢ်အၢကဟဲဘၣ်ဒီး နဘၣ်စံးတဲဘၣ်ပှၤလၢအမၢလီၤနၤန့ၣ်, အဂ့ၢ်ဒ်အံၤ, လဲၤသဒၣ်ယၤ, ဒီးဆိၣ်ကဲၤတၢ်နၢမူလၢကစၢ်အဂၤတဖၣ်အဂီၢ်, ဒ်သိးအကဒုးသးထီၣ်ယၤလၢအစုတၢ်မၤခဲလၢာ်အဃိလီၤ. ဒီးယသးကကဲထီၣ်ဘၣ်တၢ်အလီၢ်အံၤ, ဒီးတလီၤစၢ်ဘၣ်. မ့မ့ၢ်ယူဒၤအစီၤပၤလၢအမၢသုဟဲသံကွၢ်ယၤန့ၣ်, သုမ့ၢ်စံးဘၣ်အီၤ, ယွၤအံၣ်စရ့လးအကစၢ်အစီၤပၤစံးဒ်အံၤ, တၢ်ကတိၤလၢနနၢ်ဟူန့ၣ်, အဝဲအံၤန့ၣ် အဃိသတးန့ၣ်န့ၣ်ဒီး ကစၢ်ယွၤန့ၣ် အခီပညီန့ၣ် မ့ၢ်လၢပှၤဂီၢ်မုၢ်လဲၤသဒၣ်အဃိသတးန့ၣ်န့ၣ်ဒီး အခီပညီကစၢ်ယွၤန့ၣ် ကစံၣ်ညီၣ်တၢ်လီၢ်ဝဲအံၤလီၤ. ကစၢ်ယွၤအသးထီၣ်န့ၣ် တလီၤစၢ်ဘၣ်. အဃိသတးန့ၣ် သုဘၣ်ဘှီက့ၤသုတၢ်အိၣ်မူ, မ့ၢ်လၢအခီပညီပှၤဂီၢ်မုၢ်န့ၣ် လုၢ်ထီၣ်တၢ်, လုၢ်ထီၣ်တၢ်ဆူတၢ်ဂီၤတၢ်ဖီၣ်သ့ၣ်တဖၣ် အိၣ်လုၢ်သ့ၣ်ခါပတာ် ကစၢ်ယွၤဒီးဆိၣ်ကဲၤတၢ်နၢမူလၢကစၢ်အဂၤတဖၣ် ဒ်သိးကဒုးသးထီၣ်ယၤလၢအစုတၢ်မၤခဲလၢာ်အဃိဒီး ယသးကကဲထီၣ်ဘၣ်တၢ်အလီၢ်အံၤလီၤ. အခီပညီယွၤအတၢ်လုၢ်ဟံၣ် ကဘၣ်တၢ်အခီပညီစံၣ်ညီၣ်အီၤ ဒီးကီၢ်ယူဒၤ ကဘၣ်တၢ်စံၣ်ညီၣ်အီၤအံၤန့ၣ်လီၤ. အဃိသတးန့ၣ်န့ၣ်ဒီး ပှၤလၢအမၢလီၤအီၤတဂၤန့ၣ်န့ၣ် အဝဲဝံမုၣ်အီၤန့ၣ်န့ၣ် တဲဝဲဒ်အံၤ, ကဲတဲဘၣ်ဒီး ပှၤလၢအမၢလီၤသုန့ၣ် နဘၣ်တဲဘၣ်အီၤ တၢ်မၤလိလွံၢ်မံၤတမံၤအီၤန့ၣ် မ့ၢ်နသးစုဖီလၢဆ့ တၢ်အၢတဘၣ်လ့ၤတက့ၢ်. အခီပညီမ့ၢ်လၢ နအိၣ်ဒီးတၢ်ဝံသူၣ်စုဝံသးစု ဒီးနဖီနဆ့ ဒီးနပီၢ်ယၢ်လီၤက့ၤနသးအဃိသတးန့ၣ်ဒီး တၢ်အၢတဘၣ်လ့ၤတက့ၢ်အံၤန့ၣ်လီၤ. အဝဲအံၤအဆၢဖိ 19, 20 လီၤ. မ့ၢ်နသးစု ဒီးတုၤနနၢ်ဟူတၢ်ကတိၤထီဒါတၢ်အလီၢ်အံၤ, ဒီးထီဒါပှၤလၢအအိၣ်အဆိးလၢအပူၤ လၢအကဲထီၣ်တၢ်အိၣ်သယုၢ် ဒီးတၢ်ဆိၣ်အၢလီၢ်န့ၣ်ဒီး နဆီၣ်လီၤနသးဒီးဖီနဆ့ဒီးဟီၣ်လၢယမဲာ်ညါဒီး ယနၢ်ဟူစ့ၢ်ကီးလီၤ. ယွၤစံးဝဲဒၣ်, မၤသးဒ်န့ၣ်ဒီးကွၢ်ကွၢ်, ယကပာ်ဖှိၣ်နၤဒီးနပၢ်တဖၣ်, ဒီးတၢ်ကပာ်ဖှိၣ်နၤလၢတၢ်သွၣ်ခိၣ်အပူၤမုာ်မုာ်, ဒီးနမဲာ်တထံၣ်ဘၣ်တၢ်အၢခဲလၢာ်လၢ ယကဒုးဟဲဘၣ်တၢ်အလီၢ်အံၤဘၣ်. ဒီးအဝဲသ့ၣ်တဖၣ်န့ၣ် ဟဲစိာ်န့ၢ်စီၤပၤလၢတၢ်ကတိၤန့ၣ်လီၤ. အခီပညီ ဝံမုာ်အတၢ်ကတိၤဝဲန့ၣ်န့ၣ် ပှၤတဲဘၣ်အံၤစီၤပၤလၢစီၤပၤတထံၣ်ဘၣ်တၢ်အၢဘၣ်. ဘၣ်ဆၣ်က့န့ၣ်ဒီး တၢ်အၢတၢ်သီသ့ၣ်တဖၣ်အံၤန့ၣ် ကဟဲဘၣ်အီၤ အဝဲဒၣ်သ့ၣ်တဖၣ်အံၤန့ၣ်လီၤ. အဃိသတးဒီးပတၢ်အိၣ်မူပူၤ ဘၣ်ပီၢ်ယၢ်လီၤက့ၤပသး ပဘၣ်ဘှီက့ၤပတၢ်အိၣ်မူ တမ့ၢ်ထဲလၢပှၤတစိၤဘၣ်. မ့မ့ၢ်တခီန့ၣ် ပှၤအစိၤအစိၤယဲန့ၣ်န့ၣ် အဝဲန့ၣ်ကဘၣ်ဘှီက့ၤတၢ်အိၣ်မူ ဒ်သိးဒီးကဘၣ်ယွၤအတၢ်ဆိၣ်ဂ့ၤဆိၣ်ဝါဒီးတၢ်အၢ သုတဘၣ်ပှၤတဂ့ၤအဂီၢ်အံၤန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤပှၤ ကိးဒံကိးနီၢ်ဂၤဒဲးတက့ၢ်. ပဃ့ယွၤတၢ်ဆိၣ်ဂ့ၤ. စီဆှံသ့တၢ်လၢာ်ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. အဂ့ၢ်ဒ်အံၤ, စီၤပၤဘှီထီၣ်က့ၤတၢ်လုၢ်ဟံၣ် ဒီးထံၣ်ဝဲဒၣ်ယွၤအတၢ်သိၣ်တၢ်သီ ဒီးပီၢ်ယၢ်လီၤက့ၤအသး ဒီးမၤကမၣ်ဘၣ်ကစၢ်ယွၤန့ၣ်န့ၣ် ဘှီက့ၤအတၢ်အိၣ်မူလီၤ. လၢတၢ်ကီကစၢ်ယွၤဧၢ, ဆိၣ်ဂ့ၤက့ၤပှၤ ပကဘှီက့ၤပတၢ်အိၣ်မူန့ၣ်န့ၣ် ပဘၣ်မၤလိဒၣ်ကစၢ်ယွၤအကလုၢ်ကထါတဘိယူၢ်ဃီလီၤ. တမ့ၢ်ထဲလၢပစိၤပဆၢကတီၢ်ဘၣ်. တုၤဃီၤလၢပဖိပလံၤ ပစိၤပလိၤပလၤသ့ၣ်တဖၣ် ခဲလၢာ်န့ၣ် ကဘၣ်မ့ၢ်ပှၤသ့ၣ်တဖၣ်လၢအဟဲက့ၤဆူကစၢ်ယွၤအအိၣ် ဒ်သိးဒီး တၢ်အၢတၢ်သီသုတဘၣ်ပှၤနီတဘျီနီတဂၤ နီတစိၤတဂ့ၤကသ့န့ၣ် ကစၢ်ဧၢ, မၤစၢၤက့ၤပှၤတက့ၢ်. ကတီၢ်ဒီးနၣ်ရံၣ်ပအိၣ်သ့ၣ်နီၣ်ထီၣ်ဘၣ် ထံလီၢ်ကီၢ်ပူၤ တၢ်ဒုးတၢ်ယၤ တၢ်ကီတၢ်ခဲ တၢ်တ့ၢ်မုၢ်တ့ၢ်တၢ် တၢ်ဃဲၤမှံဟးဖျိး တၢ်မၤသံမၤဝီသ့ၣ်တဖၣ် နထံၣ်သ့ၣ်ညါခဲလၢာ်ခဲဆ့ ကစၢ်ဆှၢပှၤ ကစၢ်ဆိၣ်ဂ့ၤက့ၤပှၤ ကစၢ်ကအိၣ်ဒီးပှၤတနံၤဘၣ်တနံၤဒီး တၢ်အၢအက့ၢ်အဂီၤသ့ၣ်တဖၣ်န့ၣ် တစှၤလီၤအမဲာ်ညါန့ၣ်ဒီး အါထီၣ်ဂီၢ်ထီၣ်အကလုာ်ကလုာ်လီၤ. လၢတၢ်လၢနစိနကမီၤအပူၤန့ၣ် ကစၢ်ဧၢ, ဒုးဟးထီၣ်ကွံာ်တၢ်အၢတၢ်သီသ့ၣ်တဖၣ်ခဲလၢာ်ခဲဆ့ဒီး ထံဖိကီၢ်ဖိသ့ၣ်တဖၣ်ကထံၣ်က့ၤ တၢ်ဃူတၢ်ဖိးလၢကစၢ်ယွၤအပူၤဒီး ကဟဲက့ၤဆူကစၢ်ယွၤအအိၣ် ကိးဒံကိးနီၢ်ဂၤဒဲးဒီး ပှၤလၢတပီၢ်ယၢ်လီၤက့ၤအသး ကဘၣ်တၢ်ကူၣ်လီၤကွံာ်အီၤဒ်တီၢ်မုၢ်အသိးဒီး ကဃ့ထီၣ်ကွံာ်ဝဲ ဒီးကလံၤအူဒီးကဒံကွံာ်ဝဲကသ့ဒၣ်ဝဲန့ၣ် မၤစၢၤဒီးဆိၣ်ဂ့ၤက့ၤပှၤခဲလၢာ် ခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်.